လၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ် ကိးဒံကိးဂၤ မူခိၣ်ဒုးစူၤလၢမနၤလံ, တုၤလၢဆၢကတီၢ်နၣ်ရံၣ်ခါအံၤ စူၤတပတုာ်ဒံးဘၣ်, ခဲခါအံၤန့ၣ်ဒီး 8 နၣ်ရံၣ်တခီလံ ဂီၤခီ ဘၣ်ဆၣ်ယဆိကမိၣ်သးဒုးတနံၤညါအံၤ မ့ၢ်ကမၤဝဲဒၣ်ဒီနံၤယၤတဲတဘၣ်ဘၣ်. ဒီပုၢ်ဝဲၢ်သ့ၣ် တဂီၤညါအံၤ ယဟံးန့ၢ်တၢ်ကစီၣ်လၢ ช่อง 8 အတၢ်ကစီၣ်တခါ, အဝဲကွဲးလီၤအတၢ်ကစီၣ်ခိၣ်တီတဲဝဲဒၣ်လၢ ควายคลั่ง ขวิดเจ้าของไส้ทะลัก ดับริมสระน้ำ ญาติผวาประกาศขายทันที အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဝဲအံၤ လၢပှၤကညီကျိာ်န့ၣ်ဒီး တဲဝဲဒၣ် ပနၢ်ဒူတဒု ဘျၢၣ်ဝဲဒၣ်အကစၢ်ထံၣ်န့ၣ် အပှ့ၤလီၤလဲၤဝဲဒၣ်လၢ ထံကမါကပၤတဲဝဲ, မ့မ့ၢ်လၢအဘူးအတံၢ်လၢအိၣ်တ့ၢ်က့ၤသ့ၣ်တဖၣ်န့ၣ်ဒုး တဲဝဲဒၣ်လၢပနၢ်တဒုဒုး ပကဘၣ်ဆါကွံာ်အီၤလီၤ တဲဝဲကန့ၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 31/8/2025 ဖဲဂီၤခီ 7 နၣ်ရံၣ် 11 မံးနံး ဖဲအပူၤကွံာ်အံၤန့ၣ်လီၤ. တၢ်လၢပနၢ်ဒူကျီၢ်ဒူညီန့ၣ် ပှၤယဲယပျံၤ ယတၢ်လဲၤခီဖျိအိၣ်လၢညါယ လဲၤလၢကစၢၢ်ကျါဒီးသရၣ်အဲၣ်ကလုာ် အဝဲ ဖဲန့ၣ်န့ၣ် မ့ၢ်တၢ်လီၢ်လၢပျၢၤပျုၢ်ဧါ မ့ၢ်ဖဲလဲၣ်တီၤလဲၣ်, ဟဲက့ၤဒီးတၢ်ပပျံၤကဆီတိခိၣ်န့ၣ် ပပျံၤကဆီ ကဆီမံၤ ပှၤတဲကဆီမံၤအိၣ်လၢကျဲဘၣ်ဒီး ပဟးဆှဲးဝဲ တၢ်လူတဖျၢၣ်န့ၣ် ပဝဲနုာ်လၢပှၤစံာ်ပျီပူၤ, လဲၤနုာ်လၢပှၤစံာ်ပျီပူၤဒီး တိကလၢပှၤပနၢ်တဒူၣ်ဒီး ပနၢ်တဒူၣ်န့ၣ် ကွၢ်ဃီၤဝဲတမဲာ်သၣ်ဆၢပ့ၢ်ကျါန့ၣ် လီၤဂာ်ဒ်သိးဒီး ထီဒုၣ်ထီဒါလိာ်သးဒီးနၤန့ၣ် ကဟဲဃီၤ ကဟဲဃီၤအ့န့ၣ် ကွၢ်ကွၢ်ဃီၤဒီးပျံၤကဆီဒီး နးလံဒီးပျံၤကးပနၢ်ဒီး ဘၣ်ပျံၤဒိကးကဲဒီး တၢ်အံၤတၢ်ဖးနးကိးညါတဟဲလူၤပှၤဘၣ် ကွၢ်ထံတၢ်ဖးမညါနၤ ယဆိကမိၣ်မ့ၢ်ဟဲလူၤဒုးကမၣ်လံ, မ့ၢ်စံၣ်ဘၣ်ကပူၤဧါ စံၣ်ဘၣ်ကပူၤဧါ. အဝဲန့ၣ်ဘၣ်ဃးဒီးပနၢ်အဂ့ၢ်အကျိၤ, တၢ်ကစီၣ်န့ၣ် ကွဲးဝဲဒၣ်တဲဝဲတၢ်ကဲထီၣ်အသးန့ၣ်လၢမဟါတနံၤလံ ဖဲ 30/8/2025 တၢ်လီၢ်တၢ်ကျဲန့ၣ် ကဲထီၣ်သးလၢဖးအံစၢ်တပၤ ကိးဝဲဒၣ်လၢ หนองทราย นางรอง บุรีรัมย์ นางรอง တတီၤဃီဝဲ ပှၤဖိသၣ်အိၣ်လၢကါဖဲဖဲလဲၤအိၣ်ပှၤပိာ်မုၣ်ခံဂၤန့ၣ်သ့ၣ်န့ၣ် လဲၤလၢကျဲ စဲးကဲသိလၢာ်ဒီးဟးဖျိးကျဲန့ၣ် တၢ်လီၢ်တတီၤန့ၣ်လီၤ. တဲဝဲဒၣ် တၢ်ဂ့ၢ်န့ၣ်ဒီးကဲထီၣ်ဝဲဒၣ်အသးလၢပနၢ်န့ၣ် ဘျၢၣ်သံဝဲဒၣ်အကစၢ် လၢသဝီတဖျၢၣ်န့ၣ်အပူၤ, ဒီးပှၤလဲၤထံၣ်ဘၣ်ဝဲဒၣ်ပနၢ်ကစၢ်န့ၣ်ဒီး အမံၤဝဲဒၣ်လၢ ဝါစၣ် အသးအိၣ် 59 နံၣ်, သံအီထီခိၣ်ဝဲဒၣ်လၢ ညၣ်ကမါပူၤ တဲဝဲဒၣ်ကကန့ၣ်, မ့မ့ၢ်လၢအနီၢ်ကစၢ်န့ၣ် တလိၣ်တဲလၢၤဘၣ် တဲဝဲအပှ့ၤဟဲဖျိးထီၣ်မးလၢတၢ်ချၢ, အခိၣ်သၣ်ဃံန့ၣ်ဒီး အိၣ်ဒီးအပူၤလီၢ်ဖးဒိၣ်တဲဝဲ, ဒီးပနၢ်လၢအဘျၢၣ်တၢ်တဒုန့ၣ် မ့ၢ်ဝဲဒၣ်ပနၢ်အသးကအိၣ်ဝဲဒၣ် 5 နံၣ်တဲဝဲ ပနၢ်တဒုန့ၣ်, တုၤမ့ၢ်လၢအဝဲဘျၢၣ်သံကစၢ်ဝံၤဘျီန့ၣ်ဒီး အဘူးအတံၢ်လၢအိၣ်တ့ၢ်က့ၤသ့ၣ်တဖၣ်ဒီး အဝဲနီၣ်က့ၤဝဲဒၣ်ပနၢ်တဒုန့ၣ် ဝဲနုာ်လၢကရၢပူၤ ဝံၤဘျီဒုးတံာ်ဃာ်ဝဲဒၣ် ဘၣ်ယိၣ်လၢအတၢ်ကဟးဘျၢၣ်သံဒီးပှၤဂုၤပှၤဂၤ ဆူမဲာ်ညါရုၢ်ရုၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ ပှၤလၢအလဲၤထံၣ်ဝဲဒၣ်ပနၢ်ကစၢ် ဝါစၣ်အသံအံၤန့ၣ် ကိးဝဲဒၣ်မံၤလၢ နၢဘီ နၢပီၣ်ခံဂၤ, ပှၤတကိးခံဂၤန့ၣ်ဒီး အဝဲလဲၤထံၣ်ဝဲဒၣ် ဝါစၣ်န့ၣ် အဝဲသံဝဲဒၣ် အဝဲတဲဝဲဒၣ်ကကအံၤ တဲဝဲဒၣ်လၢပနၢ်ဘျၢၣ်အီၤခါန့ၣ် ပတထံၣ်ချုးဘၣ်. ဘၣ်ဆၣ်သနာ်က့ ပလဲၤထံၣ်န့ၣ် ပှၤဝဲန့ၣ်လီၤတဲာ်လၢညၣ်ကမါပူၤ, ဒီးတုၤမ့ၢ်လၢထံၣ်ဝဲဒၣ်လီၤတဲာ်လၢညၣ်ကမါပူၤလီၤန့ၣ်ဒီး ကရီတဲဘၣ်ဝဲဒၣ်ပၢၤကီၢ်န့ၣ် ဒီးအဘူးအတံၢ်သ့ၣ်တဖၣ်အဃိသတးဒီးန့ၣ်ဒီး တုၤမ့ၢ်လၢပၢၤကီၢ်ဒီးအဘူးအတံၢ် သ့ၣ်ညါဘၣ်တၢ်ဂ့ၢ်တၢ်ကျိၤဘၣ်န့ၣ်ဒီး ကရီဟဲဝဲဒၣ် လၢတၢ်ကဲထီၣ်သးအလီၢ်န့ၣ်လီၤ. ဝံၤဘျီန့ၣ် အဘူးအတံၢ်န့ၣ်ဒီး ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပနၢ်တဒုအံၤ ဘၣ်တၢ်လုၢ်အီၤန့ၣ် ဂ့ၤတဲဝဲဒၣ်, ဘၣ်တၢ်အံးထွဲကွၢ်ထွဲအီၤဂ့ၤလီၤ. ဒီးမ့ၢ်ဝဲဒၣ်ပနၢ်တဒုန့ၣ် လၢဘၣ်တၢ်ကွၢ်အီၤလၢဖးယံာ်လံတဲဝဲ အဃိသတးဒီးန့ၣ် တဲဝဲဒၣ်လၢပနၢ်တဒုန့ၣ် လၢအပူၤကွံာ်န့ၣ် အသကဲးပဝးလၢအၢသီကကအံၤန့ၣ် တအိၣ်ဘၣ်. အဃိသတးဒီးန့ၣ်ဒီး တနံၤညါအံၤခီန့ၣ် မ့ၢ်မနုၤကဲထီၣ်အသးလဲၣ် တဘၣ်တၢ်သ့ၣ်ညါဘၣ်. အပတီၢ်တုၤလၢဘၣ်ဘျၢၣ်သံကွံာ်ဝဲဒၣ်အကစၢ်ကကန့ၣ်တဲဝဲ ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်ကကအံၤ ပှၤသံအနီၢ်, ပှၤသံန့ၣ်အမံၤလၢ ဝါစၣ်, အနီၢ်န့ၣ်မံၤလၢ စမူၣ်, ပာ်ဖျါထီၣ်ဝဲဒၣ်ကကအံၤ တဲဝဲပနၢ်လၢအဘျၢၣ်သံတၢ်တဒုအံၤ ဘၣ်တၢ်လုၢ်န့ၢ်အီၤလၢအနီၢ်ဆံးခါလံ. ဝံၤဘျီန့ၣ် တဲ ไม่รู้เพราะอะไร ถึงได้ขวิดน้องชาย တၢ်တသ့ၣ်ညါက့ဘၣ် ဘၣ်မနုၤအဃိသတးလဲၣ် အတၢ်ဘၣ်ဘျၢၣ်သံဝဲဒၣ်သးပုၢ်ခွါ တဲဝဲဒၣ်လၢအပူၤကွံာ်န့ၣ် ပနၢ်တဒုဒီး တပာ်ဖျါထီၣ် အတၢ်သကဲာ်ပဝးလၢအအၢအသီလီၤပျံၤလီၤဖုးနီတမံၤဘၣ်. အဃိသတးဒီးန့ၣ် ခဲခါအံၤန့ၣ်ဒုးတဲဝဲ ဟဲသးခီဖျိလၢဘျၢၣ်သံကွံာ်ဝဲဒၣ်ကစၢ်လံကၠၢ်ကၠၢ်န့ၣ်အဃိန့ၣ်ဒီး ပဝဲဒၣ်ပကဲက့ၤပှၤသံအဘူးအတံၢ် အိၣ်တ့ၢ်လၢခံသ့ၣ်တဖၣ်န့ၣ်ဒုး ပလုၢ်တဘူၣ်လၢၤဘၣ် တဲဝဲပနၢ်တဒုအံၤ ပှၤလၢမ့ၢ်လိၣ်ဘၣ်ပှ့ၤတဂၤဂၤန့ၣ်ဒုး ပကဆါအီၤလီၤ တဲဝဲကၠၢ်ကၠၢ်န့ၣ်. ဝံၤဘျီန့ၣ်ဒီး လၢအကတၢၢ်တၢ်ကစီၣ်ကွဲးက့ၤဝဲတဲဝဲဒၣ် ပှၤဘၣ်မူဘၣ်ဒါ ဟဲမၤနီၣ်မၤဃါဝဲဒၣ် ပှၤသံ ဝၣ်စးအတၢ်သံတၢ်ပှၢ်အဂ့ၢ်အကျိၤ ဝံၤဘျီန့ၣ်ဒီး တဲဝဲဒၣ်လၢ အဘူးအတံၢ်သ့ၣ်တဖၣ်မး တဟံးတၢ်မူးတၢ်ရၢ်တၢ်ရ့ဒီးပှၤဂၤနီတမံၤဘၣ်. ဘၣ်မနုၤအဃိသတးလဲၣ် သ့ၣ်ညါဝဲဒၣ်လၢ ပှၤသံန့ၣ် သံဝဲဒၣ်လၢပနၢ်ဘျၢၣ်သံလီၤ. တမ့ၢ်လၢပှၤဒိသံပှၤတီၢ်သံနီတဂၤဘၣ်. အဃိန့ၣ်ဒီး အကၠိၣ်န့ၣ် ဘၣ်တၢ်ဟ့ၣ်လီၤက့ၤဝဲဒၣ်ဆူ အဘူးအတံၢ်သ့ၣ်တဖၣ် ဒ်သိးဒီးကမၤက့ၤဝဲဒၣ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. လၢပထံလီၢ်ကီၢ်ပူၤန့ၣ်ဒုး ပနၢ်ဟူဘၣ်ကွ့ၢ်ကွ့ၢ်လီၤ. တမ့ၢ်တလီၢ်လီၢ်ဘၣ် ဘၣ်ဆၣ်သနာ်က့ ပနၢ်ဟူဘၣ် ပနၢ်န့ၣ်ဘျၢၣ်သံပှၤကညီအိၣ် လၢယသးစၢ်လၢညါခါ ဖဲမဲၣ်တရံးခံန့ၣ် ပနၢ်ဘျၢၣ်သံအကစၢ်အိၣ်တဂၤက့ ကဲထီၣ်တ့ၢ်လံအသးအဃိသတးဒီးန့ၣ်ဒီး အဝဲအံၤပမၤတဘၣ်ဘၣ်. မ့မ့ၢ်ယဲဒၣ် အဝဲဆၣ်ဖိကီၢ်ဖိလၢအနီၢ်ဒိၣ်န့ၣ် အါတက့ၢ်လၢယပျံၤခဲလၢာ်လီၤ. မ့ၢ်ကျီမ့ၢ်ပနၢ်မ့ၢ်ကဆီ ယပျံၤကိးမံၤဒဲးလီၤ ယဲဒၣ် အဃိသတးဒီးန့ၣ်ဒီး ကဘၣ်အိၣ်ဒီးတၢ်ပလီၢ်ပဒီ တမံၤဂ့ၤတလၢ်ဂ့ၤတၢ်ဝဲန့ၣ် မ့ၢ်ဆၣ်ဖိကီၢ်ဖိ နလုၢ်အီၣ်အနၢ်လိၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် မ့ၢ်ဒၣ်ဆၣ်ဖိကီၢ်ဖိလီၤ. တမ့ၢ်ပှၤကညီလၢနတဲတၢ်နၢ်ပၢၢ်ဘၣ်, ဒ်သိးဒီးပှၤတနီၤလုၢ်ဝဲဒၣ်ဂုၢ်ဖးဒိၣ်န့ၣ် အဲၣ်ဖုလဲးဝဲဒၣ် ပာ်ဝဲဒၣ်လၢဒၢးပူၤ မ့ၢ်တၢ်တခါန့ၣ် ယဲယတပာ်ဘၣ်. တၢ်လၢဂုၢ်န့ၣ် ပှၤယကွၢ်တၢ် တလီၤအဲၣ်တလီၤကွံဘၣ်ယၤနီတစဲးဘၣ်ဃးလီၤ. ယကွၢ်လီၤသးဘၣ်အၢဖဲန့ၣ် လီၤပျံၤဖဲန့ၣ်, အဃိသတးဒီးန့ၣ် ပထံၣ်ဘၣ်ကတီၢ်ကတီၢ်က့ၤလီၤ. သးဒီလီၤက့ၤကစၢ်မးန့ၣ် ပနၢ်ဟူဘၣ်ကစီၣ်ဒံး အဃိသတးဒီးတၢ်တခါန့ၣ် တၢ်တမ့ၢ်တၢ်ဂ့ၤဘၣ်. တၢ်လၢဆၣ်ဖိကီၢ်ဖိန့ၣ် အဃိသတးဒီးအဝဲအံၤ မ့ၢ်ဝဲဒၣ်ပနၢ်တဒုဘျၢၣ်သံဝဲဒၣ်အကစၢ် အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.